ကွဲမုာ်ဘၣ်သုကိးဂၤဒဲးလၢ စီၤခွါ and Carpaw Family Ministry YouTube Channel. ယနာ်လၢတအိၣ်ဆူၣ်အိၣ်ချ့, မ်ယွၤအဘျုးအဖှိၣ်, ယွၤအတၢ်ကွၢ်မဲာ်အိၣ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါလၢသုဂီၢ်န့ၣ်လီၤ. ယအိၣ်ဒီးယွၤကလုၢ်ကထါအတၢ်ကစီၣ်အဖုၣ်ကိာ် လၢသုဂီၢ်တနွံဘၣ်တနွံ, ဒီးယနာ်လၢကကဲထီၣ်တၢ်ဂံၢ်တၢ်ဘါလၢသုဂီၢ်, ဒီးတနံၤညါအံၤယွၤကလုၢ်ကထါလၢကဟ့ၣ်ဂံၢ်ဟ့ၣ်ဘါကဒီးပှၤမ့ၢ်ဝဲဒၣ် တၢ်ဆီၣ်လီၤသးန့ၣ် အိၣ်ဒီးတၢ်မၤနၢၤ. ဖံလံးပံးအဆၢဒိၣ် 2 အဆၢဖိ 3 တုၤလၢ 5, လၢတၢ်အ့ၣ်လိာ်ဆိးက့ ဒီးတၢ်ဟူထီၣ်သါလီၤကလီကလီန့ၣ် မၤတၢ်နီတမံၤတဂ့ၤ. မ့မ့ၢ်လၢတၢ်ဆီၣ်လီၤသုသးသတးဒီး, မ်ပှၤပာ်ပှၤဂၤဂ့ၤန့ၢ်အကစၢ်ဒၣ်ဝဲတက့ၢ်. သုတကွၢ်တဂၤလၢအတၢ်ဒၣ်ဝဲ, တဂၤလၢအတၢ်ဒၣ်ဝဲတဂ့ၤ. မ်အကွၢ်တဂၤလၢပှၤဂၤအတၢ်, တဂၤလၢပှၤဂၤအတၢ်စ့ၢ်ကီးတက့ၢ်. တၢ်တမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. ယွၤကလုၢ်ကထါတတီၤအံၤန့ၣ် သိၣ်လိပှၤဘၣ်ဃးဒီး တဘၣ်အဲၣ်လီၤဒၣ်နသးတဂ့ၤ, အ့ၣ်လိာ်ဆိးက့ဒီးပှၤအဂၤတဂ့ၤ, အိၣ်ဒီးတၢ်ဆီၣ်လီၤသးဆိကမိၣ်တၢ်လၢပှၤဂၤအဂီၢ် ဂ့ၤန့ၢ်ဒ်နဆိကမိၣ်လီၤနသး, တဘၣ်ကွၢ်လီၤဒၣ်နသးတဂ့ၤ, ဒီးကွၢ်ဒ်တၢ်လၢပှၤဂၤအဂီၢ်, ဒီးအဒိၣ်ကတၢၢ်တမံၤန့ၣ် နတၢ်ပာ်သူၣ်ပာ်သးန့ၣ် ကဘၣ်လီၤဂာ်ဝဲဒၣ်ဒီးကစၢ်ခရံာ်, ဒီးကစၢ်ခရံာ်အသးကဘၣ်အိၣ်ဝဲဒၣ်လၢပပူၤန့ၣ်လီၤ. ပဝဲပှၤစူၢ်က့ၤနာ်က့ၤခရံာ်တဂၤ တၢ်ဆီၣ်လီၤသးအရ့ဒိၣ်ထဲလဲၣ်. တမ့ၢ်ထဲလၢပအိၣ်မူတစိၤဘၣ်. မုၢ်တနံၤပမ့ၢ်ဟးထီၣ်ဘၣ်ဖုးလၢဟီၣ်ခိၣ် လၢယွၤအဘီအမုၢ်အပူၤန့ၣ် ပကဘၣ်မၤလိဒ်တၢ်ဆီၣ်လီၤသးအဂ့ၢ်ဒ်, ပကထံၣ်ဘၣ်လၢယွၤအဘီအမုၢ် ပှၤသးပှၢ်သ့ၣ်တဖၣ် အဝဲဘၣ်ဟံးလီၤကွံာ်အခိၣ်တလူလၢယွၤအမဲာ်ညါန့ၣ် အဝဲဘူၣ်ထီၣ်ဘါထီၣ်ကစၢ်ယွၤ, ပာ်ဖျါထီၣ်ဝဲဒၣ်တၢ်ဆီၣ်လီၤသးလၢယွၤအမဲာ်ညါ. အဃိဒီး တၢ်ဆီၣ်လီၤသးန့ၣ် တမ့ၢ်ထဲလၢပဘၣ်မၤအီၤဖဲပအိၣ်မူဘၣ်တစိၤဘၣ်. ပမ့ၢ်က့ၤတုၤလၢယွၤအဘီအမုၢ်အပူၤစ့ၢ်ကီး ပကဘၣ်မၤအီၤဒ်န့ၣ်လီၤ. ဘၣ်ဃးဒီးတၢ်ဆီၣ်လီၤသးစ့ၢ်ကီးန့ၣ် တၢ်အဒိၣ်အဆၢတအိၣ်ဘၣ်. သးစၢ်သးပှၢ်ပကဘၣ်အိၣ်ဒီးတၢ်ဆီၣ်လီၤသး, သးစၢ်တဂၤဆီၣ်လီၤအသးတကဲဘၣ်. ပကတဲ အသးစၢ်ဒ်အဝဲဆီၣ်လီၤအသးတသ့ဒံးဘၣ်, ပတဲတသ့ဘၣ်, ဒီးပအိၣ်ပိာ်အီၤတသ့စ့ၢ်ကီးဘၣ်. သးစၢ်နာ်က့န့ၣ် ကဘၣ်မၤလိသ့အသးလၢတၢ်ဆီၣ်လီၤသးအဂ့ၢ်န့ၣ်လီၤ. တၢ်ဆီၣ်လီၤသးန့ၣ် လီၤဂာ်ဒၣ်ဒ်စ့ကၤအဝါတဘ့ၣ်လၢ နဆူၣ်အီၤလၢစါပၠးတဆီလၢၤဘၣ်. ဘၣ်ဆၣ် စ့ကၤအဝါတဘ့ၣ်လၢအဘၣ်အၢ နဆူၣ်အီၤတဆီလၢၤဘၣ်န့ၣ် နမ့ၢ်ဆူၣ်က့ၤအီၤလၢအဲစ့အထံန့ၣ် စ့ကၤအဝါတဘ့ၣ်လၢအဘၣ်အၢန့ၣ် ကကဆှီထီၣ်က့ၤဝဲဒၣ်. ဒ်န့ၣ်အသိး လၢပတၢ်အိၣ်မူအပူၤ ပတၢ်အိၣ်မူကဖျါဃံလၤ ကဖျါရှဲ ကဖျါဂ့ၤ ကစၢ်ယွၤကဘီက့ၤပတၢ်အိၣ်မူ မၤသီထီၣ်က့ၤပတၢ်အိၣ်မူကသ့န့ၣ် လိၣ်ဘၣ်ဝဲဒၣ် ပတၢ်ဆီၣ်လီၤသး, ဒီးတၢ်ဆီၣ်လီၤသးန့ၣ် တမ့ၢ်ထဲလၢတသီဘၣ်. ကိးနံၤဒဲးန့ၣ် ပဘၣ်သူအီၤလၢပတၢ်အိၣ်မူအပူၤ ဒီးမ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. တဘျီဘျီပဟ့ၣ်ဂံၢ်ဟ့ၣ်ဘါပဖိပလံၤ ဒီးပတဲဝဲဒၣ် ကွၢ်လိကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ် အဝဲဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘၣ်ကစၢ်ယွၤအသး, ဒိၣ်ထီၣ်လၢတၢ်ဘၣ်ပှၤကညီအသး, လၢနီၢ်ခိန့ၣ် အဝဲဘၣ်ထွဲဒီးအမိၢ်အပၢ် ဘၣ်ထွဲဒီးပှၤဂုၤပှၤဂၤ အဝဲအိၣ်မူအဂ့ၤကတၢၢ်, ဒီးအပၢ်ကစၢ်ယွၤန့ၣ်ဘၣ်သူၣ်ဘၣ်သးအီၤ. ဖဲကစၢ်ခရံာ်ဒိးဘျၢထံအဆၢကတီၢ် သးစီဆှံဟဲလီၤဒ်လၢအလိၤဒ်သိးထိၣ်လွံၢ်, ဒီးတၢ်ကလုၢ်သီၣ်ထီၣ်လၢမူခိၣ်, အဝဲအံၤမ့ၢ်ယဖိခွါလၢယအဲၣ် ဒီးဘၣ်ယသးလၢအီၤန့ၣ်လီၤ. ဒီးပဖိပလံၤတနီၤနီၤန့ၣ်တဲဝဲဒၣ်, ယမ့ၢ်ဒၣ်ပှၤကညီလီၤ, ယမၤဒ်သိးကစၢ်ခရံာ်တသ့ဘၣ်. တၢ်လၢကစၢ်ခရံာ်န့ၣ် အဝဲမ့ၢ်ယွၤအဖိခွါအဃိ တၢ်ခဲလၢာ်န့ၣ် အဝဲမၤသ့ တဲဝဲဒၣ်ဒ်န့ၣ်. ပကကွၢ်က့ၤဖဲဖံလံးပံးအဆၢဒိၣ် 2 အဆၢဖိ 6 တုၤလၢ 7 စံးဘၣ်ဝဲ, အဝဲန့ၣ်အိၣ်ဒီးယွၤအက့ၢ်အဂီၤ, ဒီးပာ်အသးထဲသိးဒီးယွၤ, ဒီးတဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီးညိကွံာ်အလၤအကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးတသးဒီး ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသး, အခိၣ်တလိာ်တုၤအဒိးသံအသးလၢထူၣ်စုညါအလိၤလီၤ. ကစၢ်ခရံာ်အဝဲဟံးန့ၢ်ပှၤကညီအက့ၢ်အဂီၤ 100 ပှဲၤပှဲၤ, အဝဲအနီၢ်ခိန့ၣ်ဆူၣ်သ့, ဆါသ့, သးဟးဂီၤသ့, မဲာ်ထံလီၤသ့, အဝဲဘၣ်လဲၤခီဖျိတၢ်ကီတၢ်ခဲဒ်သိးဒၣ်ပဝဲနၤယၤပှၤကညီလီၤ. ဘၣ်တူၢ်တၢ်လၢပဂီၢ် တုၤအသးတမူးဘၣ်ဟးထီၣ်လၢထူၣ်စုညါအလိၤ, အဝဲဘၣ်တၢ်တီၢ်အီၤ ဘၣ်တၢ်ထူးပှဲၤအီၤ ဘၣ်တၢ်ဖျ့အီၤ ဘၣ်တၢ်ကတိၤကတရီအီၤတဘၣ် ဘၣ်ဆၣ် အဝဲ လၢတၢ်ဆီၣ်လီၤသးန့ၣ် အဝဲမၤအဂ့ၤကတၢၢ် တုၤလၢအဝဲအသးန့ၣ်ဘၣ်ဟးထီၣ်ကွံာ်ဝဲဒၣ်လၢထူၣ်စုညါအလိၤ, အတၢ်အိၣ်မူန့ၣ်အိၣ်လၢမူခိၣ်သ့ဒ် ယွၤအဖိခွါတဂၤအသိးဘၣ်ဆၣ် လၢတၢ်အဲၣ်ဘၣ်ပှၤ ဘၣ်ဟဲလီၤလၢတၢ်အၢတၢ်သီအလီၢ်ခီဖျိအဝဲအိၣ်ဒီးတၢ်ဆီၣ်လီၤသး, အဝဲဘၣ်စူးကွံာ်အလီၢ်လၢမူခိၣ်ဒီး ဘၣ်ဟံးန့ၢ်ဝဲဒၣ် ကျီၢ်သဲးကူအလီၢ် အဝဲအံၤမ့ၢ်ပာ်ဖျါထီၣ်ဝဲဒၣ်တၢ်ဆီၣ်လီၤသး, ကစၢ်ခရံာ်အဝဲသ့ၣ်ညါ ပှၤကဆါလီၤအီၤ ပှၤကကူၣ်တၢ်အၢတၢ်သီလၢအဖီခိၣ် အဝဲသ့ၣ်ညါ, ဘၣ်ဆၣ် အဝဲသ့န့ၢ်အပျဲၢ်အဘီၣ်အခီၣ် ပာ်ဖျါထီၣ်တၢ်အဲၣ်တၢ်ကွံလၢအပျဲၢ်အဘီၣ်အဖီခိၣ်, မ့မ့ၢ်ပဝဲနၤယၤပမၤကကဲဧါ, ပသ့ၣ်ညါ ဆိပာ်စၢၤပှၤတဂၤန့ၣ် ကူၣ်တၢ်အၢလၢပဖီခိၣ်န့ၣ် ပဟးဆှဲးအီၤလီၤ. ဘၣ်ဆၣ်ကစၢ်ခရံာ်တမ့ၢ်ဒ်န့ၣ်ဘၣ်, အဝဲအဲၣ်ပှၤကိးဂၤဒဲး, အဲၣ်စ့ၢ်ကီး ယူဒၤအံၣ်စကၤရံၤအိၣ်န့ၣ်လီၤ. တဘျီတခီၣ်ပလဲၤခီဖျိဘၣ် ပှၤမၤကမၣ်ပှၤမ့ၢ်ဂ့ၤ, ပမၤကမၣ်ပှၤဂၤမ့ၢ်ဂ့ၤ, ပကဆီၣ်လီၤက့ၤပသး, ပကဃ့ပျၢ်က့ၤပတၢ်ကမၣ်န့ၣ် ပမၤတကဲဘၣ်. ပတဲဒ်လဲၣ်, တမံၤမးယမၤကမၣ်အီၤ, တမံၤမးယမၤဆိအီၤန့ၣ်, ယတဲဆိအီၤန့ၣ်, ယတဃ့ပျၢ်ယတၢ်ကမၣ်ဘၣ်. အဝဲမၤဆိယၤဒီး အဝဲတဲဆိယၤဒီး ပအဲၣ်ဒိးဒီတဒၢလီၤဝဲဒၣ်ပသး, တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. မ့ၢ်တၢ်လၢအဘၣ်ကစၢ်ယွၤအသးမ့ၢ်ဝဲဒၣ် တၢ်ဆီၣ်လီၤသးဒီး ဒ်သိးပတၢ်ဆီၣ်လီၤသးကအိၣ်အဂီၢ်န့ၣ် ပဘၣ်လဲၤခီဖျိဝဲဒၣ်တၢ်ကီတၢ်ခဲန့ၣ်လီၤ. 2 မိၤၡ့အဆၢဒိၣ် 12 အဆၢဖိ 3, ဒီးစီၤမိၤၡ့တဂၤန့ၣ် အသးစူၤန့ၢ်ကယဲၢ် ပှၤလၢဟီၣ်ခိၣ်ချၢခဲလၢာ်တက့ၢ်လီၤ. စီၤမိၤၡ့မ့ၢ်ပှၤလၢအသးစူၤကတၢၢ်လၢဟီၣ်ခိၣ်ချၢ, ကလၤဝါအတၢ်ကတိၤတဲဝဲဒၣ် He is very humble man. အဝဲလဲၤခီဖျိတၢ်ကီတၢ်ခဲန့ၣ် အဝဲအသးအံၤန့ၣ်လီၤ. ကစၢ်ယွၤမၢအဟ့ၣ်လီၤတၢ်ကလုၢ်လၢလၢၢ် အဝဲအသးဒိၣ်, အဝဲတီၢ်လၢာ်, အဝဲသးဒိၣ်ထီၣ်ခဲအံၤခဲအံၤဘၣ်ဆၣ် ကစၢ်ယွၤထံၣ်န့ၢ်အီၤလၢ အဝဲအသးစူၤကတၢၢ်လၢဟီၣ်ခိၣ်ချၢ မနုၤလဲၣ်, အဝဲလဲၤခီဖျိတၢ်တဘျီလၢ်လၢ်, အဝဲတဟ့ၣ်အတၢ်အိၣ်မူအဆူၣ်ဘၣ်, ဆီၣ်လီၤအသး ဆှၢယွၤအပှၤဂီၢ်မုၢ်တုၤလၢအသးပှၢ်သ့န့ၣ်လီၤ. လၢပတၢ်အိၣ်မူအပူၤတချုးကစၢ်ယွၤ ပာ်ထီၣ်ထီပှၤဒံးဘၣ်န့ၣ် မ့ၢ်ဝဲဒၣ်ပဘၣ်လဲၤခီဖျိဆိဝဲဒၣ်တၢ်ကီတၢ်ခဲဒ်သိး ပတၢ်ဆီၣ်လီၤသးကအိၣ်ဒီးအဝဲဒၣ်ကပာ်ထီၣ်ထီပှၤန့ၣ်လီၤ. 3 ပ့းတရူးအဆၢဒိၣ် 5 အဆၢဖိ 5 ခါ, ဒီးသုဝဲခဲလၢာ် ပာ်လုၢ်သုသးလၢသုဖီလာ်တကိးတကိး, ဒီးကူထီၣ်သိထီၣ်တၢ်ဆီၣ်လီၤပသးတက့ၢ်. အဂ့ၢ်ဒ်အံၤ, ယွၤတြီဃာ်ပှၤပာ်ထီၣ်ထီအသးဒီး ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. စီၤပ့းတရူးကွဲးဟ့ၣ်ဂံၢ်ဘါဝဲ ပဘၣ်ဆီၣ်လီၤပသးတဂၤဒီးတဂၤ, အဂ့ၤကတၢၢ်တမံၤ ပဘၣ်သိထီၣ်ဝဲဒၣ်တၢ်ဆီၣ်လီၤပသး တမ့ၢ်ထဲတဘျီဧိၤဘၣ်. ဒ်ပသိထီၣ်တၢ်ကူတၢ်ကၤအိၣ်လၢပလိၤအသိးန့ၣ်, တၢ်ဆီၣ်လီၤပသး ကဘၣ်အိၣ်ဝဲဒၣ်လၢပလိၤထီဘိ. ပမ့ၢ်ပာ်ထီၣ်ထီပသးန့ၣ် ကစၢ်ယွၤပာ်ထီၣ်ထီပှၤတသ့ဘၣ်. အမဲာ်ညါ ပကဘၣ်တၢ်ဆီၣ်လီၤပှၤဒီး ပဘၣ်ဆိၣ်ဂ့ၤတသ့ဘၣ်. ခီဖျိတၢ်ပာ်ထီၣ်ထီသးအိၣ်လၢပပူၤအဃိဒီး တြီဃာ်ဝဲဒၣ်ယွၤအဘျုးအဖှိၣ်လၢပကဘၣ်ဆိၣ်ဂ့ၤန့ၣ်လီၤ. လၢပဟံၣ်ပူၤဃီပူၤ လၢပတၢ်ဖံးတၢ်မၤ ကစၢ်ယွၤသိၣ်လိပှၤလၢပကဘၣ်အိၣ်ဒီးတၢ်ဆီၣ်လီၤသး, ပကဘၣ်ဟံးန့ၢ်မၤလိအီၤသ့, တလိၣ်လၢပကဘၣ်ပာ်မၤပသးဘၣ်. ကစၢ်ယွၤသိၣ်လိပှၤ တၢ်ဆီၣ်လီၤသးအဂ့ၢ်န့ၣ်လီၤ. လၢပဟံၣ်ပူၤဃီပူၤ ပတဘၣ်လိာ်ဒီးပှၤဂၤမ့ၢ်အိၣ်န့ၣ် ပကဘၣ်သ့ၣ်ညါ ခီဖျိလၢ ကစၢ်ယွၤအဲၣ်ဒိးသိၣ်လိပှၤတၢ်ဆီၣ်လီၤသးအဂ့ၢ်န့ၣ်လီၤ. လၢတၢ်ဖံးတၢ်မၤအပူၤ ပှၤလၢအမၤနၢၤပှၤ, ပှၤလၢအမၢနၢၤပှၤတမ့ၢ်ဘၣ်, မ့ၢ်လၢပကဘၣ်မၤလိဝဲဒၣ်တၢ်ဆီၣ်လီၤသးအဂ့ၢ်, ပတဘၣ်ထံၣ်ဆိတၢ်ကီတၢ်ခဲဘၣ်. ခီဖျိတၢ်ကီတၢ်ခဲအဃိ ပဖျိထီၣ်ဝဲဒၣ်တၢ်ဆီၣ်လီၤသးအစိၤ, လၢကစၢ်ယွၤအမဲာ်ညါန့ၣ် ပပာ်သဒၢပသးတသ့ဘၣ်. ကစၢ်ယွၤတကွၢ်တၢ်အိၣ်ဖျါလၢခိဘၣ်. ကိးနံၤဒဲးန့ၣ် ကစၢ်ယွၤကွၢ်ဒၣ်ပသး, ဒ်ပသးအသိးန့ၣ် ကစၢ်ယွၤကဆိၣ်ဂ့ၤပှၤ. ပဒုးလဲၤတလၢဝဲတၢ်ကီတၢ်ခဲတသ့ဘၣ်. ပဘၣ်လဲၤခီဖျိတၢ်ကီတၢ်ခဲဝဲအလီၢ်ခံန့ၣ် ပဒိးန့ၢ်ဘၣ်ဝဲဒၣ် အတၢ်ဘျုးတၢ်ဖှိၣ်လၢအဟဲလၢယွၤအအိၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါ ဒီးဆိၣ်ဂ့ၤပှၤလၢအဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. အၤမ့ၣ်.